ကျွန်တော်တို့ KNDO လို့ KNDO သတ်မှတ်တဲ့ အဖွဲ့အစည်းပဲနော်။ Okay ကရင်အဖွဲ့အစည်းထဲမှာဆိုရင် ပထမဆုံး ဖွဲ့စည်းထူထောင်တဲ့ အဖွဲ့အစည်းဖြစ်တယ်ပေါ့နော်။ ပှၤကညီဒီးပယီၤန့ၣ် ပယီၤကလုာ်ဒူၣ်န့ၣ် သ့ၣ်ညါဝဲဒၣ်လၢ ပီၣ်လိၣ်ခံတသ့ဘၣ်. ကရင်နဲ့ မြန်မာဆိုတော့ okay ဗမာလူမျိုးတွေကတော့ okay ကျွန်တော်တို့က okay အတူတူသွားလာလို့ရတဲ့ အဖွဲ့အစည်းဖြစ်တယ်ပေါ့နော်။ ပတတဲလၢပယီၤဖိခဲလၢာ်ဘၣ်နီၤ, ပယီၤလၢအပၢဝဲဒၣ်ပယီၤကလုာ်ဒူၣ်သ့ၣ်တဖၣ်လီၤ. Okay ကျွန်တော်တို့ မြန်မာလူမျိုးအကုန်လုံး ပြောတာမဟုတ်ဘူး။ ကျွန်တော်တို့ ဗမာ okay အုပ်ချုပ်စိတ်ရှိစေတဲ့ ဗမာလူမျိုးပဲ ပြောတာပေါ့နော်။ အဝဲသ့ၣ်လၢတၢ်ပၢတၢ်ပြးန့ၣ် မ့ၢ်ပှၤလဲၤသံပါသံလီၤနၤ. Okay သူတို့တွေက သူတို့ရဲ့ အုပ်ချုပ်ရေးတဲ့အချိန် အုပ်ချုပ်မှုအောက်မှာပေါ့နော် သူတို့တွေက okay အရမ်းလဲၤနေကြတဲ့ လူတွေပေါ့နော်။ ပှၤမ့ၢ်တဲလၢတၢ်စံၣ်စိၤတဲစိၤန့ၣ် အဝဲ အိၣ်လီၤသးလၢ အဝဲ ပဝဲဒၣ်ပယီၤကလုာ်န့ၣ် သခ့မျိုးမး. Okay နော် သူတို့ ရာဇဝင်တချို့ဆို သူတို့တော့ okay ဗမာလူမျိုးဆို သူတို့တော့ သခ့လူမျိုးလို့ သူတို့ သတ်မှတ်ကြတယ်ပေါ့နော် ခေါ်နေကြတယ်။ အဝဲပတဲလၢ အဝဲကီၢ်ပယီၤပူၤ ပှၤဂၤ 30 လၢလဲၤမၤလိတၢ်လၢယပၣ်ကီၢ်ဒီး ဟဲက့ၤမၤလၢကီၢ်ပယီၤပူၤန့ၣ်. Okay နော် ကျွန်တော်ပြောချင်တာ okay မြန်မာနိုင်ငံ ဗမာတွေပေါ့နော် okay ဂျပန်နိုင်ငံကနေ သွားပြီးတော့ ပညာသင်ကြားတဲ့ အယောက် 30 သူတို့ ပြန်လာတဲ့အချိန်မှာပေါ့နော်။ ဖဲန့ၣ်ဟဲက့ၤတုၤဖဲ ပမ့ၢ်တဲလၢဒဝဲၢ်လၢဝ့ၢ်မ့တၤလၢအဝဲတီၢ်သိလိန့ၣ် မၤတၢ်အၢၣ်လီၤဖဲန့ၣ်. Okay နော် ကျွန်တော်ပြောချင်တာ သူတို့တွေက okay နော် ဝ့ၢ်မ့တၤမှာ ပြန်လာပြီးတော့ သူတို့တွေက သက်သေဖြစ်တယ်ပေါ့နော်။ ပှၤဂၤ 30 န့ၣ် ဟဲက့ၤဝဲသခ့လဲၤလဲၤ. Okay အဲ့ဒီလို အယောက် 30 က သူတို့ ပြန်လာတဲ့အချိန်မှာ သူတို့ အကုန်လုံး သခ့ဖြစ်နေကြတယ်ပေါ့နော်။ သခ့အီၣ်ဆၣ်, သခ့အီၣ်ဆၣ်, သခ့သန်းထွန်း, သခ့သန်းထွန်း, သခ့နူ, သခ့နူ, ဒီးအဝဲသခ့လဲၤလဲၤ 30 န့ၣ် သခ့လဲၤလဲၤ. Okay နော် တၢ်လၢသခ့န့ၣ်ကစၢ်. Okay နော် အယောက် 70 က သခ့ဖြစ်ကြတယ်ပေါ့နော်။ သခ့ဆိုတာ ကျွန်တော်တို့ အုပ်ချုပ်တဲ့သူပေါ့နော်။ တၢ်လၢကစၢ်န့ၣ် ပမ့ၢ်လဲၤလၢမဲာ်ညါန့ၣ် ပဘၣ်ချံလီၤကီး. Okay နော် သခ့ဆိုတာ ကျွန်တော်တို့ စစ်သွားလို့ရှိရင် သူတို့ ထွက်ရတယ်ပေါ့နော်။ အဝဲန့ၣ် ကစၢ်ယွၤ ကစၢ်ထူကစၢ်ယွၤလၢ ကျွန်တော်တို့ okay တဲလို့ရှိရင် ကျွန်တော်တို့ ပြောချင်တာ okay ဘုရားသခင်လို့ ကျွန်တော်တို့ ခေါ်ရတယ်ပေါ့နော်။ တုၤလၢအဲကလံးဟ့ၣ်လီၤက့ၤတၢ်သဘျ့ဆူကီၢ်ပယီၤစုပူၤန့ၣ် ပဒ်သိးယတဲတ့ၢ်အသိးလီၤ အဝဲ တမ့ၢ်တၢ်ဂၢၢ်တၢ်ကျၢၤလၢ ဒူၣ်ကလုာ်သ့ၣ်တဖၣ်အဂီၢ်ဘၣ်. Okay နော် အဲကလံးနော် okay လွတ်လပ်ရေးကို ဗမာလက်ထဲ အပ်နှံတဲ့အချိန်မှာနော် okay ပြောရလို့ရှိရင်နော် okay တိုင်းရင်းသားတွေအတွက်နော် okay အခွင့်အရေးဆိုတာ မသိဘူး ကောင်းကောင်းမွန်မွန် ရရှိနိုင်ဘူးဆိုတာ အခွင့်အရေး မရှိတော့ဘူးပေါ့နော်။ ဖျါတၢ်လၢကညီဖိအဂီၢ်န့ၣ် တဘီတနၤန့ၣ် တခ့ကျါအံၤဘၣ်. Okay နော် ကရင်လူမျိုးတွေအပေါ်မှာဆိုတော့နော် okay သခ့တွေကို သူတို့လည်း ယုံကြည်မှု မရှိကြဘူးနော်။ ကညီဒီကလုာ်စၢဖှိၣ်ကရၢတၢ်ကရၢကရိလၢဘၣ်တၢ်တီခိၣ်ရိၣ်မဲလၢ ကီၢ်ခိၣ်စီၤဘးအူကၠံန့ၣ်. Okay နော် KNU အဖွဲ့အစည်းနော် okay ကရင်မျိုးသားအဖွဲ့အစည်းပါဆိုနော် okay စီၤဘးအူကၠံ အုပ်ချုပ်တဲ့ ဦးဆောင်တဲ့ အဖွဲ့အစည်းဆိုရင် 1948 န့ၣ် 1948 ခုနှစ်မှာ အိၣ်ဒီး တၢ်ကိးသတြီလံာ်မဲာ်ဖျၢၣ်, လံာ်မဲာ်ဖျၢၣ်လၢတၢ်ဒုးနဲၣ်ဖျါထီၣ်လံာ်မဲာ်ဖျၢၣ်ဒံးဘၣ်. Okay နော် ကျွန်တော်တို့ရဲ့ ဆန္ဒပြပွဲမှာ okay နော် ကျွန်တော်တို့ရဲ့ ဆန္ဒထုတ်ဖော်ချက် အချိန်မှာပေါ့နော် ကျွန်တော်တို့ရဲ့ okay ဆန္ဒထုတ်ဖော်ချက် အစီအစဉ်မှာဆို ကျွန်တော်တို့ စကားလေးခု ရှိတယ်ပေါ့နော်။ ပတဲ ဒ်သိးပှၤဆန္ဒပြမး ဆန္ဒပြ ပာ်ဖျါထီၣ်သး. Okay နော် ဆန္ဒပြတဲ့ ပုံစံပေါ့နော်။ တကိးသတြီနီတထံၣ်ဘၣ်. Okay နော် သူတို့ တစ်ချက်မှ okay သီဆိုမှု အောင်မြင်မှု မရှိဘူးနော်။ တကိးဒ်သိး 88 ကၠီသးယံၤခံဘၣ်. Okay နော် okay 88 okay ကၠီသးခံ လိုမျိုးလည်း သူတို့လည်း မလုပ်ခဲ့ဘူး။ တကိးဒ်သိး 2001 တၢ်အိၣ်တၢ်ခဲဘၣ်. Okay 2021 တုန်းက လိုမျိုးလည်း သူတို့ မလုပ်ခဲ့ဘူး။ တမၤဒိးယ့ဒိးယ့ဘၣ်. Okay ဒိးယ့ဒိးယ့ မလုပ်ဘူး။ မ့မ့ၢ်ဝဲန့ၣ် ပာ်ဖျါသးဘှ့ဘှ့ဘီၣ်ဘီၣ်လၢကျဲမုၢ်ခိၣ်. Okay သူတို့တွေကနော် okay စည်းစည်းလုံးလုံးပေါ့နော် okay အေးအေးဆေးဆေး သူတို့လည်း ပေါ်မှာ ထုတ်ကြတယ်ပေါ့နော်။ အိၣ်ဒီးလံာ်ကျါလီၤ စဲးဘီသ့ၣ်တဖၣ်. Okay သူတို့ စဲးဘီနဲ့ ရှိကြတယ်။ လၢလံာ်ကျါလီၤ လွံၢ်ထံၣ်ကျါန့ၣ် တၢ်တခါလၢ ကျါလီၤန့ၣ် ကညီတဘၣ်ပယီၤတဘၣ်. Okay နော် အဲ့ဒီ သူတို့ စာ နော် စဲးဘီထဲမှာ စာကဲတာဆို ပထမအချက်ဆိုရင်တော့ okay ကရင်တစ်ချက် ဗမာတစ်ချက် ဟ့ၣ်က့ၤကညီကီၢ်. Okay ကရင်နိုင်ငံကို ပေး ပြန်ပေး ကညီကီၢ် ကညီကစၢ်ကပၢတၢ်ဝဲ. Okay ကရင်နိုင်ငံကို ကရင်လူမျိုးပဲ အုပ်ချုပ်မယ်။ ကလုာ်ဒူၣ် မ့ၢ်ပၢကီၢ်န့ၣ် ပှၤကညီစ့ၢ်ကီးကပၢကီၢ်တဂၤတဘၣ် ပကပၢဒ်သိး ပတအိၣ်လီၤသးလၢဖီလာ်ဘၣ် ပတဆါတံၢ်မၤနၢၤသးဘၣ်. Okay လူမျိုးကြီး သူတို့ နိုင်ငံအုပ်ချုပ်လို့ရှိရင် ကျွန်တော်တို့ တိုင်းရင်းသားလူမျိုးတွေက သူတို့ ကျွန်တော်တို့ နိုင်ငံနဲ့ အုပ်ချုပ်မယ်။ ကျွန်တော်တို့ တစ်ယောက်နဲ့တစ်ယောက် ဖိနှိပ်နှိပ်စက်မှု မလုပ်ကြပါနဲ့။ ပတဲတၢ်ခဲအံၤန့ၣ် ပတသးလီထံကီၢ်တၢ်ဒုးတၢ်ယၤဘၣ်. Okay ကျွန်တော်တို့ အခု ပြောတဲ့အကြောင်းအရာကို ကျွန်တော်တို့ရဲ့ okay စစ် နိုင်ငံ ပြည်တွင်းစစ် မလိုချင်ဘူး။ ဒီးပတမၤ ကလံၤကစိသးဘၣ်. Okay ကျွန်တော်တို့ ကလံၤကစိ မလုပ်ကြဘူး။ ပပျးလၢစဲးဘီခဲလၢာ်လီၤ. Okay ကျွန်တော်တို့ စဲးဘီတွေနဲ့ ပြန်ကြတယ်။ ဘၣ်ဆၣ်သနာ်က့န့ၣ် ဒါပေမဲ့ အပၢတၢ် တပာ်ကဲပတၢ်ဃ့ထီၣ်ဘၣ်. Okay, အိုချစ်တဲ့သူက ကျွန်တော်တို့ရဲ့ okay တောင်းရစာကို သူတို့က အတည်မခံကြဘူး။ ဦးနုနီၢ်ကစၢ်ဒၣ်ဝဲလၢစပွဲခိၣ်န့ၣ် တဲဝဲဒၣ်ကီၢ်ခိၣ်စီၤဘးအူကၠံန့ၣ်. Okay, ဦးနုကိုယ်တိုင်တော့ okay စပွဲပေါ်နော် သူက စီၤဘးအူကၠံကို ပြောကြတယ်။ ထံကီၢ်န့ၣ် နဟဲဃ့န့ၣ် ညီညီကန့ၢ်ဧါ. Okay, နိုင်ငံက အလွယ်ကူနဲ့ လာပြီးတော့ ပြောလို့ရမလား။ ထံကီၢ်လၢသုသးလီန့ၣ် မ့ၢ်သးလီဒီးဒုးန့ၢ်အီၤဒီး. Okay, ခင်ဗျားတို့ လိုချင်တဲ့နိုင်ငံကို လိုချင်လို့ရှိရင်တော့ ခင်ဗျားတို့ တက်ရမှာပဲ။ ကညီစဲဘူးပာ်ဖျါတၢ်လၢပတသးလီထံကီၢ်တၢ်ဒုးတၢ်ယၤဘၣ်, တၢ်အံၤလိာ်ဆိးက့ဘၣ်. Okay, ကရင်ရဲ့ ဆန္ဒထုတ်ဖော်ခြင်းမှာတော့ သူတို့ရဲ့ စဲဘူးထဲမှာ ဖော်ပြထားတာ okay ကျွန်တော်တို့ ပြည်တွင်းစစ် အလိုမရှိပေါ့နော်။ ပမ့ၢ်ပှၤဒီပုၢ်ဝဲၢ်လၢကီၢ်တဘ့ၣ်ဃီအပူၤလီၤ. Okay, ကျွန်တော်တို့ ညီအစ်ကိုမောင်နှမ တစ်နိုင်ငံထဲမှာ ညီအစ်ကိုမောင်နှမ ဖြစ်ကြတယ်။ ပကအိၣ်သကိး ပတအဲၣ်ဒိးတၢ်သွံၣ်တၢ်ညၣ်လီၤကၠီဘၣ်မး. Okay, ကျွန်တော်တို့ အတူတူ ကျွန်တော်တို့ သင့်ယုံကြည်ရာ မလိုချင်ကြဘူး။ လၢခံကတၢၢ်ဒီး နောက်ဆုံးမှာ မင်းတို့လိုချင်တဲ့ လက်နက်စွဲကိုင် တက်ရမယ်။ လၢ သုမ့ၢ်လိၣ်ဘၣ်ထံကီၢ်ဒီး ဖီၣ်ထီၣ်တၢ်စုကဝဲၤဒုးန့ၢ်အီၤဒီး တၢ်ဆၢတဲာ်ဟဲဝဲန့ၣ်. Okay နော်, နောက်ဆုံးမှာတော့ ဘယ်လိုဆိုကြလဲ။ Okay, ခင်ဗျားတို့ နိုင်ငံလိုချင်တယ် ခင်ဗျားတို့ လက်နက်ကိုင်ရမယ်ပေါ့နော်။ သ့ၣ်ညါလၢတၢ်ဒ်အံၤအဃိဒီး ဘၣ်သ့ၣ်သ့ၣ်ဒုး တၢ်စုကဝဲၤတၢ်ဘၣ်ဂ့ၢ်အိၣ်ကဟဲကဲထီၣ်လီၤ. Okay, အဲ့ဒါအတွက်တော့ ဖြစ်နိုင်ခြေများပါနော်။ Okay, လက်နက်ကိုင်အဖွဲ့အစည်း စတဲ့ ပဋိပက္ခ ဖြစ်လာမှာပေါ့နော်။ လၢတၢ်ဒီသဒၢလီၤသး, လၢတၢ်ဒီသဒၢလီၤက့ၤသးအဂီၢ်ဒုး အဝဲကညီဒီကလုာ်အဂီၢ်တၢ်ကရၢဒီးတၢ်ဒုးလီၤ. Okay နော်, ကျွန်တော်တို့ ကျွန်တော်တို့ လူမျိုးအတွက် ပြန်ပြီးတော့ ကာကွယ်ဖို့အတွက် ကျွန်တော်တို့ KNDO ဖွဲ့စည်းတယ်ပေါ့နော်။ ဒ်သိးယတဲအသိးလီၤ. Okay, ကျွန်တော်တို့ ဒီလိုပဲ 1947 လါ July 16 သီန့ၣ် KNDO ဘၣ်တၢ်ဒုးအိၣ်လီၤ. 1949 July 16 ရက်နေ့မှာ KNDO ဖွဲ့စည်း စတင်ပြီးတော့ ဖွဲ့စည်းတယ်ပေါ့နော်။ 1947 ဒီး အဝဲန့ၣ် ကညီတၢ်စုကဝဲၤန့ၣ် ကျိပိာ်ထီၣ်လီၤ လါ January 31 သီန့ၣ်. Okay နော်, 1949 January 31 ရက်နေ့မှာ ကရင်တော်လှန်ရေး စတင်ပြီးတော့ ဖြစ်လာတယ်ပေါ့နော်။ ဖဲန့ၣ်န့ၣ် KNDO ဌာနချုပ်လၢဘၣ်တၢ်ဆီလီၤဖဲဝ့ၢ်အ့စ့ၣ်န့ၣ်. Okay နော်, အဲ့အချိန်မှာ KNDO အ့စ့ၣ်မှာ KNDO ဌာနချုပ်မှာ အ့စ့ၣ်မှာ ထားခဲ့တယ်ပေါ့နော်။ သုးမုၢ်ဒိၣ်တဲဝဲဒၣ်လၢ ပှၤတဖုတမ့ၢ် မတရားသေးလီၤတဲဝဲ. Okay နော်, အာဏာရှင်တွေကပေါ့နော်, အာဏာရှင်အစိုးရတွေက သူတို့က okay ဒီအဖွဲ့အစည်း မတရားသေးတဲ့ အဖွဲ့အစည်းပေါ့နော်။ ပကဘၣ်ထီၣ်ဒုးမၤလီၤပှီၢ်မၤဟးဂီၤမၤလီၤကရဲကီၤလီၤ. Okay, ကျွန်တော်တို့ တက်ပြီးတော့ သူတို့ ဖျက်ဆီးရမယ်။ ဒ်သိးယတဲ 31 သီလါ January န့ၣ် ဒုၣ်ဒါကျိန့ၣ်ဟဲပိာ်လီၤ. Okay, January 31 ရက်မှာ ရန်သူတွေရဲ့ လက်နက်ကျည်ဆံတွေက okay စတင်ပြီး လာတယ်ပေါ့နော်။ KNDO ဟံးန့ၢ်အမူဒါဖဲတၢ်ဒုးပျီပူၤဖဲန့ၣ်လီၤ. Okay, KNDO သူတို့က အဲ့ဒီစစ်မြေပြင်မှာ သူတို့ တာဝန်ယူကြတယ်ပေါ့နော်။ လၢတၢ်ဒီသဒၢဂ့ၤကမျၢၢ်အဂီၢ်န့ၣ် KNDO ဟ့ၣ်လီၤတၢ်လီၤ. Okay, ပြည်သူကို ကာကွယ်ဖို့အတွက် KNDO က အသက်စွန့်နေကြတယ်။ KNDO သံဒီဒူၣ်. KNDO အများအပြား သေဆုံးနေကြတယ်။ ဘၣ်ဒိဒီဒူၣ်. Okay, အများအပြား သေဆုံးနေကြတယ်။ ကီၢ်ဆၢဒုၣ်ဒါန့ၢ်ဂ့ၤလီၤ. Okay, သူတို့ ရန်သူကို ကောင်းကောင်း ခုခံနေကြတယ်။ တၢ်ဒုးယံာ်ဝဲဒၣ် 3 လါ 111 သီ. Okay, တိုက်ပွဲကတော့ 111 ရက် 3 လ ကြာတယ်ပေါ့နော်။ ပှၤသုးဖိခဲလၢာ်သးဆူၣ်သးသီဂ့ၤ. Okay, စစ်သားတွေအားလုံး သူတို့တွေက တၢ်အီၣ်တၢ်အီအိၣ်လၢပှဲၤ. Okay, စစ်သားတွေအားလုံး သူတို့တွေက ခွန်အားရှိကြတယ်။ အစားအစာတွေက လုံလောက်ရှိနေကြတယ်။ တၢ်လၢမၤဘၣ်ဒိက့ၤဝဲဒၣ်ပသုးဖိသးတဟီၣ်ဒံးဘၣ်န့ၣ်. Okay, ကျွန်တော်တို့ စစ်သားတွေကို စစ်ကို တက်ပြီးတော့ ထိခိုက်တဲ့အရာက ကျိချံတအိၣ်လၢၤဘၣ်. ကျည်ဆံတွေ မရှိကြတော့ဘူး။ လၢတၢ်န့ၣ်အဃိဒီးပဘၣ်ဂုာ်ခံလီၤ. အဲ့ဒါကြောင့် ကျွန်တော်တို့က နောက်ဆုတ်နေကြတယ်။ တသ့နီၣ်ဘၣ်က့ၤ ယခိၣ်ယနၢ်လၢ အတီခိၣ်ရိၣ်မဲက့ၤတၢ်လၢ ဆၢကတီၢ်ဝဲန့ၣ်သ့ၣ်တဖၣ်လီၤ. Okay နော်, ကျွန်တော်တို့နော်, okay အဲ့ဒီခေတ်ကနော်, အဲ့ဒီအချိန်က ဦးစီးဆရာ ကျွန်တော်တို့က အမှတ်ရနေကြတယ်ပေါ့နော်။ ဘၣ်ဟ့ၣ်လီၤကွံာ်အသးသမူဒီဒူၣ်လီၤ. သူတို့အသက် အများကြီး ဆုံးနေကြတယ်။ လၢပှၤကလုာ်အဂီၢ်န့ၣ်. သူတို့ တပ်သူပြည်သားအတွက် သနာ်က့ဒီး ဒါပေမဲ့ တဟ့ၣ်ဆိဘၣ်. သူတို့ အဆုံးမပေးကြဘူး။ ဘၣ်ဂုာ်ခံ. သူတို့ နောက်ဆုတ်နေကြတယ်။ ဂုာ်ခံပှဲၤဒီးတၢ်မၤနၢၤလီၤ. သူတို့ နောက်ဆုတ်မပေးဘဲနဲ့ okay အောင်နိုင်ခြင်းနဲ့ နောက်ဆုတ်နေကြတယ်ပေါ့နော်။ တုၤလၢပဂုာ်ခံန့ၣ် ပတဲလၢဂုာ်ခံပှဲၤဒီးတၢ်မၤနၢၤ ဘၣ်ဆၣ်န့ၣ် ဒ်သိးယတဲအသိး မ့ၢ်လၢတၢ်ဂၤအိၣ်ခဲလၢာ်ဘၣ်ဆၣ်ဒီး ကျိချံတအိၣ်လၢၤဘၣ်အဃိဒီး ပဘၣ်တထံၣ်ဘၣ်. Okay နော်, ကျွန်တော်တို့ okay နောက်ဆုတ်ပေးမှ အောင်နိုင်ခြင်းနဲ့ ဆက်ပြီးတော့ ကျွန်တော်တို့ okay အကုန်လုံးပေါ့နော်။ ကျည်ဆံမရှိပေမဲ့နော် ကျွန်တော်တို့ okay တခြားအရာတွေ အကုန်လုံး ပြည့်စုံနေကြတယ်ပေါ့နော်။ တချုးတုၤဖဲ 111 သီပှဲၤလံဘၣ်န့ၣ်. Okay, 111 ရက် မပြည့်ခင် အချိန်အတွင်းမှာ ဒုၣ်ဒါသ့ၣ်တဖၣ်န့ၣ် တၢ်ရဲၣ်တၢ်ကျဲၤအိၣ်လံ. Okay, ရန်သူတွေက သူတို့လည်း အစီအစဉ်တွေ အများကြီး ရှိနေကြတယ်။ ထီၣ်ဒုးစးကွၢ်တလါဒီးခံလါန့ၣ်. Okay, သူတို့တွေက တစ်လနှစ်လ ဆက်ပြီးတော့ တက်နေတယ်။ တကဲထီၣ်ဘၣ်ဝဲ. ဒါပေမဲ့ ဖြစ်မလာခဲ့ဘူး။ အဝဲပတအဲၣ်ဒိးကဲထီၣ်တၢ်ယဲဘၣ်. ကျွန်တော်တို့က ဒီလိုမျိုး မဖြစ်စေချင်ဘူး။ မ့ၢ်သ့န့ၣ် ပကတဲသကိး ရှင်းနေရင် ကျွန်တော်တို့ ဆွေးနွေးကြမယ်။ ပကတဲသကိးလၢစပွဲဖီခိၣ်လၢတၢ်မုာ်တၢ်ခုၣ်အကျဲ။ Okay ကျွန်တော်တို့ okay နုနံၤနဲ့ စပွဲပေါ်မှာ တက်ပြီးတော့ ကျွန်တော်တို့ လွတ်လပ်ရေးအတွက် ပြောနေကြမယ်။ ဒုၣ်ဒါဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဖးဒိၣ်လီၤ. Okay ကျွန်တော်တို့ ရန်သူတွေက သူတို့ အခက်အခဲ အများကြီး ကြုံတွေ့ရတယ်။ ဒီးပတုာ်တၢ်ဒုး သူတို့တွေက okay စစ်ပွဲကို ရပ်စဲကြတယ်။ ပကတဲသကိးတၢ်မုာ်တၢ်ခုၣ်။ ကျွန်တော်တို့ okay ငြိမ်းချမ်းရေးကို ပြောဆွေးနွေးကြမယ်။ တုၤလၢနပတုာ်တၢ်ဒုးဒီး တဲသကိးတၢ်မုာ်တၢ်ခုၣ်အဘျီန့ၣ် Okay စစ်ပွဲကို ရပ်ပြီးတော့ သူတို့တွေက okay ငြိမ်းချမ်းရေး ဆွေးနွေးတဲ့အချိန်မှာ အဝဲမၤပှဲၤထီၣ်သု သူတို့က စစ်တပ်တွေ ဖြစ်စဉ်နေရာမှာ ပြန်ပြီးတော့ ဖြစ်လာခဲ့တယ်။ ဆှၢထီၣ်သုလၢကဘီထံ Okay သူတို့တွေက သူတို့စစ်တပ်တွေ okay နော် သင်္ဘောနဲ့ သူတို့စစ်တပ် ပို့ဆောင်တယ်။ ဆှၢပှဲၤထီၣ်သုလၢခီၣ်သုး Okay သူတို့စစ်တပ်တွေ okay နော် okay ကိုယ်လက်နက်နဲ့ ပို့ဆောင်ခဲ့တယ်။ လီၢ်ခံကတၢၢ်ဒီးတဲဝဲဒၣ် နောက်ဆုံးမှာ သူတို့ပြောတာ သုမ့ၢ်ဖျက်သိမ်းဝံၤ KNU ကရၢဒီး သုမ့ၢ်မၤပတုာ်ဝံၤတၢ်ဖီၣ်စုကဝဲၤကျဲဒုး မၤတကွၢ်သ့ Okay နော် နောက်ဆုံး သူတို့ပြောတာ okay ခင်ဗျားတို့ KNDO အဖွဲ့အစည်းကို ရပ်စဲလို့ရှိရင် ဖျက်သိမ်းလို့ရှိရင် ကျွန်တော်တို့ okay လက်နက်ချလို့ရှိရင်တော့ ကျွန်တော်တို့ အတူတူ စုပေါင်းပြီးတော့ လုပ်ဆောင်လို့ရတယ်။ ပခိၣ်နၢ်တဲ တၢ်ဝဲန့ၣ်ပမၤတသ့ဘၣ်. Okay ကျွန်တော်တို့က သူတို့ပြော အဲဒါ တရားစွဲဆိုတော့ ဘယ်တော့မှ မဖြစ်နိုင်ဘူးပေါ့နော်။ ပဒုးဒီး KNDO တမ့ၢ်လၢကဲထီၣ်ဝဲဒၣ် စစ်သွေးကြွအဂီၢ်တမ့ၢ်ဘၣ်, လၢကဟးမၤနးကၠိတၢ်အဂီၢ်တမ့ၢ်ဘၣ်. Okay နော် ကျွန်တော်တို့ KNDO ဖွဲ့စည်းတာကို စစ်သွေးကြွအတွက်မဟုတ်ပါနော်။ လၢပကဒီသဒၢပပှၤကလုာ်အဂီၢ်. Okay ကျွန်တော်တို့ တိုင်းသူပြည်သားတွေကို ကာကွယ်ဖို့အတွက် တၢ်မ့ၢ်ဆီၣ်တံၢ်မၤနၢၤဘၣ်ဒီး ပကဒီသဒၢအီၤ. ကျွန်တော်တို့ လာပြီးတော့ ရန်စလို့ရှိရင် ကျွန်တော်တို့ ပြန်ပြီးတော့ ခုခံမယ်။ မ့ၢ်ကန့ၣ်ဒုး တၢ်လၢပတဲသုသုမၤမ့ၢ်တကဲဒုး ပကစးထီၣ်ဒုးလီၤ. အဲဒါကြောင့် ကျွန်တော်တို့ ပြောသလိုမျိုး ခင်ဗျားတို့ မလုပ်နိုင်ဆို ကျွန်တော်တို့ စစ်ပွဲ စပြီးတော့ စတင်မယ်။ မ့ၢ်လၢအဝဲဆှၢပှၤယၤသုဝံၤလၢာ်လံအဃိဒီး သူတို့က စစ်ပွဲကို စစ်တပ်တွေကို သူတို့ အဆင်သင့် ပြင်ဆင်ထားတဲ့အတွက်ကြောင့် စးထီၣ်ဒုးကဒါပှၤ အားရပါးရလီၤ. Okay အဲဒါကြောင့် သူတို့က ကျွန်တော်တို့ ပြန်ပြီးတော့ okay အားရပါးရ သူတို့ ပြန်ပြီးတော့ တိုက်ခိုက်နေကြတာပေါ့နော်။ လၢလီၢ်ခံကတၢၢ်ဒ်တဲကီးပဘၣ်ဝံၤလီၤ. နောက်ဆုံးမှာ okay ကျွန်တော်တို့ ကြည့်လို့ပဲ ကျွန်တော်တို့ ပြောသလိုပဲ ကျွန်တော်တို့ နောက်ဆုံးနေရတယ်ပေါ့နော်။ နမ့ၢ်လဲၤခဲအံၤလၢဝ့ၢ်တကူၣ်လၢတပ်မတော် တမဲပြားတဲာ်န့ၣ် Okay အခု ကျွန်တော်တို့ ရန်ကုန်က တပ်မတော် တမဲပြားတဲာ်မှာ နကထံၣ်ဘၣ် ကျိတခိၣ်လၢအခီၣ်ဒ့ဖးထီယံၤ. Okay ကျွန်တော်တို့ လက်နက်တစ်လက်တွေ့မှာ okay ဘာလို့လဲဆိုတော့ သူက ခြေတံအရှည်ကြီး ဖြစ်တယ်ပေါ့နော်။ ပကိးလၢ Oligo. Okay သူတို့ Oligo လို့ ခေါ်တယ်။ ဒိးန့ၢ်ဒံးပှၤသးဒံး. Okay သူတို့တွေက okay ကျည်အကြီးစား ထက်တော့ ကြီးသေးတယ်ပေါ့နော်။ က့ၤပာ်ဝဲဒၣ်လၢ ပြားတဲာ်ပူၤန့ၣ်. Okay သူတို့ ပြားတဲာ်ထဲမှာ ထားခဲ့တယ်ပေါ့နော်။ ကျိဝဲန့ၣ်မ့ၢ်ကျိလၢအိၣ်ဒၣ်တမဲတၢ်စံၣ်တဲစိၤလီၤတံၢ်လီၤဆဲးလီၤ. Okay အဲ့ဒီလက်နက်ဆိုရင်တော့ okay တမဲရာဇဝင်နဲ့ ပြင်းထန်တဲ့ လက်နက်တစ်လက် ဖြစ်ခဲ့တယ်ပေါ့နော်။ မ့ၢ်ကျိတခိၣ်လၢအုၣ်ဂ့ၤခီၣ်ဂ့ၤ အဝဲကလုာ်ဒိၣ်သ့ၣ်တဖၣ်. Okay နော် အဲ့ဒီလက်နက်ဆိုရင်တော့ okay သူတို့ လူမျိုးကြီးကိုနော် ကယ်ဆယ်တဲ့နော် လက်နက်လည်း ဖြစ်ခဲ့တယ်ပေါ့နော်။ နမ့ၢ်လဲၤဒ်နကထံၣ်ဘၣ်ဒံး. Okay အခုသွားလို့ရှိရင်တော့ တွေ့မြင်ရမှာပေါ့နော်။ အဃိန့ၣ် ပထံၣ်ဘၣ်လၢ ခီဖျိလၢ ပှၤလၢထီၣ်ဒ့န့ၣ်က့ၤ အ့စ့ၣ်န့ၣ် သူဝဲဒၣ်ကျိတခိၣ်ဂ့ၤဂ့ၤဘၣ်ဘၣ်အဃိ. Okay ကျွန်တော်တို့ တွေ့ရတာနော် okay အ့စ့ၣ်ကို သွားပြီးတော့ တိုက်ခိုက်တဲ့အတွက် သူတို့လည်း အဲ့ဒီလက်နက်ကို အကောင်းဆုံး သုံးချနေတဲ့အတွက်ကြောင့်ပေါ့နော်။ အဃိန့ၣ် ပတဲလၢ ဒုၣ်ဒါတၢ်ရဲၣ်တၢ်ကျဲၤန့ၣ် တမ့ၢ်တၢ်ရဲၣ်တၢ်ကျဲၤကဆှီလၢပဖီခိၣ်ဘၣ်. Okay နော် ကျွန်တော်တို့ ပြောချင်တာပေါ့နော် okay ရန်သူရဲ့နော် သူတို့ရဲ့ အစီအစဉ်က ကျွန်တော်တို့အပေါ် ရိုးသားတဲ့ အစီအစဉ် မဟုတ်ဘူးပေါ့နော်။ 1963 န့ၣ် 1963 ခုနှစ်မှာ ဒုၣ်ဒါကိးစ့ၢ်ကီးတၢ်ဃူတၢ်ဖိးလၢတၢ်မုာ်တၢ်ခုၣ်အဂီၢ်. Okay ရန်သူတွေကနော် okay သူတို့တွေက အစည်းအဝေးခေါ်တယ်ပေါ့နော် okay ငြိမ်းချမ်းရေး အစည်းအဝေး ခေါ်ကြတယ်။ ထံကီၢ်တၢ်ဘၣ်ဂံၢ်ဂူာ် ထံကီၢ်တၢ်ဒုးတၢ်ယၤအိၣ်ထီၣ်ယံာ်လံအဃိဒီး ပကဘၣ် ဂ့ၤလၢပကဘၣ်တဲသကိးတၢ်မုာ်တၢ်ခုၣ်လီၤ. Okay နိုင်ငံရဲ့ ပဋိပက္ခ ဖြစ်လာတာ ကြာပြီဖြစ်တဲ့အတွက် ကျွန်တော်တို့ အကောင်းဆုံး ဖြစ်ရမှာနော် okay ငြိမ်းချမ်းရေးအတွက် ဆွေးနွေးရမယ်။ လီၢ်ခံကတၢၢ်ဒုၣ်ဒါမၢပပာ်လီၤက့ၤတၢ်စုကဝဲၤလီၤ. Okay နောက်ဆုံးမှာ ကျွန်တော်တို့ ရန်သူ ကျွန်တော်တို့ကို လက်နက်ချဖို့ ပြောနေကြတယ်ပေါ့နော်။ ပကညီဖိမၤတကဲဘၣ်. ကျွန်တော်တို့ ကရင်လူမျိုး မလုပ်နိုင်ကြဘူး။ တၢ်ဒုးတၢ်ယၤက့ၤကဲထီၣ်ဒီး စစ်ပွဲက ပြန်ပြီးတော့ ဖြစ်လာတယ်ပေါ့နော်။ 1993 န့ၣ် 1993 ခုနှစ်မှာ 1988 န့ၣ် ကၠီသးယ့ခေတ် ပၢၢ်ထီၣ်လီၤ. 1988 ခုနှစ်မှာ ကၠီသးယ့ခေတ် ဖြစ်လာခဲ့တယ်။ ဒီးတၢ်ဒုးတၢ်ယၤအိၣ်ထီၣ် ကၠိဖိဂီၤမုၢ်ဟဲပာ်ဖျါလၢကီၢ်ဆၢဒီးကဲထီၣ်သုးဒီးက့ၤဒုးကဒါအံၤ သုးပဒိၣ်ဂီၤမုၢ်လီၤ. Okay နော် အဲ့အချိန်မှာ ကၠီသး နော် okay ကၠီသးအဖွဲ့အစည်းက အများကြီး နော် okay နယ်စပ်ဘက်ကို လာပြီးတော့ နော် သူတို့တွေက သူတို့ပြည်ကို ပြန်ပြီးတော့ သူတို့တွေက ပြန်ပြီးတော့ ခုခံကြတယ်ပေါ့နော်။ 1993 န့ၣ် ယတဲလၢ ဒုၣ်ဒါကိးတၢ်မုာ်တၢ်ခုၣ်စ့ၢ်ကီးလီၤ. 1993 ခုနှစ်မှာ okay နော် ကျွန်တော်တို့ ရန်သူလည်း နော် ငြိမ်းချမ်းရေးအတွက် အစည်းအဝေး ခေါ်နေကြတယ်။ ဘၣ်မနုၤလဲၣ်န့ၣ်န့ၣ် ကၠီသးဒီး ပူထီၣ်အီၤက့ၤ ထံဖိကီၢ်ဖိပူထီၣ်အီၤက့ၤ. ဘာကြောင့်လဲဆိုတော့ ဒီဘက်ကလည်း နော် okay ကၠီသးအဖွဲ့အစည်းက သူတို့ကို ခိၣ်ခဲလၢာ်နီၤ, okay, တၢ်တပျံၤတၢ်ကဒိၣ်န့ၣ်ဒီး ခိၣ်ခဲလၢာ် တၢ်ကဒိၣ်ခိၣ်ခဲလၢာ်မ့ၢ်နီၤ. ဒီးအဝဲ တၢ်ဒုးတၢ်ယၤဖီခိၣ်ဒီး အဝဲတူၢ်ဘၣ်တၢ်နးယံၤ, တၢ်ကံးတၢ်စ့အါယံၤ. Okay, အဲဒါကြောင့် သူတို့တွေက okay, အဲ့ဒီစစ်ပွဲအပေါ်မှာပေါ့နော် သူတို့တွေက အခက်အခဲအများကြီးနဲ့ ကြုံတွေ့ရတာပေါ့နော်။ မၤလီၤလံ ပကမၤတၢ်မုာ်တၢ်ခုၣ်. Okay, သူတို့တွေက ငြိမ်းချမ်းရေးလုပ်ဖို့အတွက် ထပ်ပြီးတော့ လုပ်ခဲ့ကြတယ်ပေါ့နော်။ တုၤလၢနတဲအီၤဒီး သူတို့ စပြီးတော့ ပြောကြတဲ့အချိန်မှာ ပာ်လီၤကွံာ်တၢ်စုကဝဲၤ. Okay, လက်နက်ချခဲ့။ တဲဝံၤတၢ်ဖီၣ်စုကဝဲၤကျဲ. Okay, လက်နက်ကို စွန့်ပစ်ရမယ်တဲ့။ နုာ်လီၤလၢတၢ်သိၣ်တၢ်သီအပူၤ. Okay, စည်းမျဉ်းစည်းကမ်းထဲကို ဝင်ရမယ်။ တၢ်ခဲလၢာ်မ့ၢ်တၢ်ဟ့ၣ်ဆူၣ်တၢ်ကျဲလီၤ. Okay, အရာအားလုံးက ကျွန်တော်တို့ အဆိုပေးတဲ့ လမ်းဖြစ်ခဲ့တယ်ပေါ့နော်။ ကတဲဝဲလၢပကမၤဒ်သိး ပကအီၣ်ဒ်သိး ပကလဲၤဒ်သိး တတဲဘၣ်. Okay, ကျွန်တော်တို့ အတူတူသွားမယ်၊ အတူတူလုပ်ဆောင်မယ်၊ အတူတူစားမယ်ဆိုတော့ သူတို့ တခွန်းမှ မပြောကြဘူး။ အဃိဒီး တၢ်ဒုးယၤက့ၤစးလီၤဒီး အဲ့ဒါကြောင့်တော့ okay, စစ်ပွဲ ပြန်ပြီးတော့ စတင်ခဲ့တယ်ပေါ့နော်။ ဘၣ်မနုၤလဲၣ် အဝဲမ့ၢ်ကိးတၢ်မုာ်တၢ်ခုၣ်န့ၣ် ကိးဝဲလၢတၢ်ရဲၣ်တၢ်ကျဲၤလီၤမး. Okay, ဘာကြောင့်လဲဆိုတော့ ငြိမ်းချမ်းရေးကို okay, ပြောဖို့အတွက် ခေါ်လို့ရှိရင် သူတို့တွေက အစီအစဉ်နဲ့ ခေါ်နေကြတယ်ပေါ့နော်။ ကိးတၢ်မုာ်တၢ်ခုၣ်ဝံၤန့ၣ် အဝဲ လၢပပှၤကညီဖိခွါန့ၣ် ဟဲတိသ့ၣ်ဖးဝဲန့ၣ်. Okay နော်, သူတို့ရဲ့ ငြိမ်းချမ်းရေး ခေါ်တဲ့အချိန်မှာတော့ ကျွန်တော်တို့ ကရင်လူမျိုးတွေဆီမှာ သူတို့တွေက ဆက်ပြီးတော့ ဝင်လာခဲ့တယ်ပေါ့နော်။ တၢ်တီခိၣ်ရိၣ်မဲလၢ အဝဲန့ၣ် ဖါတံၢ်ခ့ညိ. Okay, ကျွန်တော်တို့ ကရင်လူမျိုး ဦးဆောင်တဲ့လူက ခင်ညွန့်ဖြစ်တယ်။ ခ့ညိတီခိၣ်ရိၣ်မဲဝဲဒၣ် တၢ်ရဲၣ်တၢ်ကျဲၤဝဲန့ၣ်ဒီး မၤသ့ၣ်ဖးဝဲဒၣ်ပှၤကညီဖိလၢ တၢ်ဘူၣ်တၢ်ဘါတဖၣ်. Okay နော်, ခင်ညွန့် ဦးဆောင်တဲ့ အဖွဲ့အစည်းပေါ့နော်၊ အစီအစဉ်ဆိုရင် ကျွန်တော်တို့ ကရင်လူမျိုးကို ဘာသာရေးနဲ့ ခွဲထွက်ခဲ့ပေါ့နော်။ သူဝဲဒၣ်တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်. Okay, ကျွန်တော်တို့ရဲ့ ဘာသာရေးခေါင်းဆောင်တော့ အသုံးပြုနေကြတယ်၊ အသုံးချနေကြတယ်။ ပှၤဘါဘိဒၣ်ဖိခိၣ်နၢ်. Okay, ဗုဒ္ဓဘာသာ ခေါင်းဆောင်တွေ။ ပှၤခရံာ်ဖိခိၣ်နၢ်တနီၤလၢအမၤတၢ်မၤ. Okay, ခရစ်ယာန်ခေါင်းဆောင်တွေ၊ အလုပ်လုပ်နေကြတဲ့ ခရစ်ယာန်ခေါင်းဆောင်တွေ။ ဝံၤဘျီဟဲနုာ်လီၤတိသ့ၣ်ဖးဝဲဒၣ်ပပှၤ. Okay, ပြီးတော့ ကျွန်တော်တို့ ကရင်လူမျိုး လာပြီးတော့ သွေးခွဲနေကြတယ်ပေါ့နော်။ ပသ့ၣ်ညါတၢ်ရဲၣ်တၢ်ကျဲၤလီၤတံၢ်လီၤဆဲးလီၤ. Okay, ကျွန်တော်တို့ သူတို့ရဲ့ အစီအစဉ် အကုန်လုံး အတိအကျ သိနေကြတယ်ပေါ့နော်။ ပဒုးန့ၣ် ပကသုးမုၢ်သံၣ်ဘိ ပထံဖိကီၢ်ဖိလီၤတံၢ်လီၤဆဲးလီၤ. ကျွန်တော်တို့နော် okay, ကျွန်တော်တို့ တိုင်းသူပြည်သား ကျွန်တော်တို့ရဲ့ ခေါင်းဆောင်တွေ အလုံး အသိပေးကြတယ်။ ဒုးဒီးအိၣ်ဒီးတၢ်ရဲၣ်တၢ်ကျဲၤလၢကမၤလီၤဖးပှၤလၢတၢ်ဘူၣ်တၢ်ဘါလီၤ. Okay, ရာဇဝင် ကျွန်တော်တို့ ရာဇဝင် သူတို့ အစီအစဉ် ရှိပါတယ်။ ကျွန်တော်တို့ လူမျိုးကိုနော် ဘာသာရေးနဲ့ သွေးခွဲမယ်နော်။ ကခွဲဝဲဒၣ်ပှၤခရံာ်ဖိဒီးပှၤဘါသီခါအဖိအဘၢၣ်စၢၤလီၤ. Okay, သူတို့ကနော် okay, ခရစ်ယာန်နဲ့ ဗုဒ္ဓဘာသာကို သူတို့က ခွဲမယ်ပေါ့နော်။ ပလီၢ်သး ပလီၢ်သး. Okay, အဲ့ဒါကြောင့် ကျွန်တော်တို့ သတိထားခဲ့တယ်ပေါ့နော်။ ဝဲၤလီၢ်ခိၣ်သ့ၣ်လၢလီၢ်ခၢၣ်သးလံာ်ပရၢဟးဒီး ရၤလီၤတဲနၢ်ပၢၢ်တဲလီၤ. Okay, ဗဟိုချုပ်ကပေါ့နော် သူတို့က okay, အသိပေးစာနော် okay, ကျွန်တော်တို့ ကရင်လူမျိုးထဲမှာ ထည့်ဝင်လိုက်တယ်ပေါ့နော်။ မၤတန့ၢ်ဘၣ်, တြီဆၢတန့ၢ်ဘၣ်. ဒါပေမဲ့ လုပ်ဆောင်လို့ မရဘူး။ မ့ၢ်လၢပှၤကညီဖိအီပီအဃိန့ၣ်. ကျွန်တော်တို့ ကရင်လူမျိုး အားတဲ့အတွက်ကြောင့်. ပှၤကညီဖိတၢ်ကူၣ်ဘၣ်ကူၣ်သ့တအိၣ်အဃိန့ၣ်. ကျွန်တော်တို့ ကရင်လူမျိုး ပညာမရှိတဲ့အတွက်ကြောင့်. ပတအဲၣ်ဒိးပဖိပလံၤလၢဟဲထီၣ်လၢလီၢ်ခံသ့ၣ်တဖၣ်အီပီဘၣ်. ကျွန်တော်တို့ okay, နောက်လာမယ့် ကျွန်တော်တို့ လူငယ်တွေ သားသမီးတွေကို okay, သူတို့လည်း မတော်အဆင်ပြေဘူး။ ပတအဲၣ်ဒိးလၢ ပနုၤဒၣ်ပတဲလၢအညၣ်ထံသ့ၣ်တဖၣ်ပစိၤဘၣ်. Okay, ကျွန်တော်တို့ ခေတ်လာမယ့် okay, ညၣ်ထံဖို့အတွက် ကျွန်တော်တို့ မလိုချင်ဘူး။ ဒုးတၢ်တဲဝဲဒၣ် ပှၤခရံာ်ဖိန့ၣ် မၤနၢၤပှၤဘါသီခါဖိလီၤ. Okay နော်, ကျွန်တော်တို့ ရာဇဝင် ပြောကြအောင် okay, ခရစ်ယာန်တွေက ဗုဒ္ဓဘာသာကို အနိုင်ကျင့်နေကြတယ်။ သုသုး ပှၤကညီတၢ်ပၢၢ်ဆၢအကျါန့ၣ် ပှၤတီခိၣ်ရိၣ်မဲအိၣ်ပှၤခရံာ်ဖိလီၤ. Okay, ကျွန်တော်တို့ ကရင်တော်လှန်ရေးမှာ okay, ဦးစီးဦးဆောင် okay, ခရစ်ယာန်တွေ ဖြစ်ကြတယ်။ ပှၤဘါသီခါဖိန့ၣ် ကကဲတုၤလၢကီၢ်ခိၣ်တအိၣ်ဘၣ်. Okay, ဗုဒ္ဓဘာသာ okay, သူတို့ သမ္မတ ဖြစ်မလာကြဘူး။ ကကဲထီၣ်သုးခိၣ်ကျၢၢ်လၢဒိၣ်ထီတအိၣ်ဘၣ်. Okay, သူတို့က စစ်ဗိုလ်ချုပ် အကြီးစား စစ်ဗိုလ်ချုပ်တွေ ဖြစ်မလာကြဘူး။ ပပှၤသုးဖိန့ၣ်မ့ၢ်ဒီး. Okay, ကျွန်တော်တို့ okay, စစ်သားတွေက okay, ဟုတ်တယ်လို့ ထောက်ခံကြတယ်ပေါ့နော်။ ဆီၣ်တံၢ်ဝဲဒ်ပမၤပ့ၤဝဲလဲၣ်. Okay, အဲ့လိုမျိုး ကျွန်တော်တို့ ဖြစ်နေတဲ့အတွက်ကြောင့် ကျွန်တော်တို့ မလုပ်နိုင်ဘူး။ အဃိန့ၣ် ဖါတံၢ်ခ့ၣ်ညိပှၤဝဲသုတဲန့ၣ်ဘၣ်လီၤ. Okay, အဲ့ဒါကြောင့် သူတို့ ခင်ညွန့်ရဲ့အဖွဲ့ကို သူတို့ ခင်ညွန့်အဖွဲ့ ခင်ညွန့်တို့ ပြောတာ အမှန် သိကြနေကြပေါ့နော်။ လၢကထောက်ခံပှၤအဂီၢ်န့ၣ် က့ၤပီသကိးဒီးဒံး. Okay, ကျွန်တော်တို့ ပြန်ပြီးတော့ okay, ကျွန်တော်တို့ရဲ့ okay, အကြံပေးတာကို ပြန်ပြီးတော့ ထောက်ခံဖို့အစား သူတို့လည်း ရာဇဝင် ပြန်ပြီးတော့ ပေါင်းစည်းလိုက်တယ်ပေါ့နော်။ ဖဲန့ၣ်န့ၣ် ယၤမၤပၢၢ်ထီၣ်လၢသီလီၤဖဲန့ၣ်. Okay, အဲ့အချိန်မှာဆိုရင် ယၤမၤအဖွဲ့ စတင်ပြီး ဖြစ်လာတဲ့အချိန်ပေါ့နော်။ ဒုးအီကွံာ်ပပှၤသုးဖိဒီးယၤမၤန့ၣ် တနီၣ်သူၣ်နီၣ်သးလီၤ. Okay, ကျွန်တော်တို့ရဲ့ စစ်သားတွေ okay, ယၤမၤနဲ့ တိုက်နေကြတယ်ပေါ့နော်။ သီခါဖးဒိၣ်သ့ၣ်တဖၣ် ဒုးအီဝဲဒၣ်ကသံၣ်ဝဲန့ၣ်. Okay နော်, သံဃာတော်တွေလည်း သူတို့လည်း အဲ့ဒီစစ်ကို အဲ့ဒီစစ်နဲ့ တိုက်ကြတယ်။ ပှၤသုးဖိသ့ၣ်တဖၣ်အီကသံၣ်အသးဖှံလီၤဝဲထီၣ်ကစၢၢ်ချံလီၤ. Okay နော်, စစ်သားတွေ အဲ့ဒီစစ်ကို တိုက်တဲ့အချိန်မှာ သူတို့လည်း okay, စစ်က လမ်းစဉ်ပေါက်ပြီးတော့ သူတို့ okay, တော်ကို မြန်မြန်ဆန်ဆန်နဲ့ တိုက်နေကြတယ်။ ပှၤသီခါကသံၣ်လၢကနၣ်တၢ်တဲဝဲဒၣ်. အဲ့ဒါကြောင့် okay, သံဃာတော်ရဲ့စစ်အားဆိုရင် အရမ်းဆွဲထည့်တယ်လို့ သူတို့ ပြောနေကြတာပေါ့နော်။ လၢပဘၣ်က့ၤအီသီခါကသံၣ်လီၤ တဂၤဂၤန့ၣ်. Okay, တယောက်ယောက်လည်း okay, ကျွန်တော်တို့ okay, သံဃာတော်ရဲ့စစ်ကို ပြန်ပြီးတော့ ပို့ဆောင်ရမယ်။ တၢ်နာ်သံတဘၢဘၢန့ၣ် Okay အရမ်းကို တွန်းအားလိုတယ်ပေါ့နော်။ ပှၤအီပီအကျါန့ၣ် ပသုးက့ပတဘၣ်အီပီဘၣ်။ Okay အဲ့ဒီ တွန်းအားတဲ့ အဖွဲ့အစည်းတွေမှာ အခုလက်ရှိ ကျွန်တော်တို့ ရှိနေတဲ့ သူတို့လိုမျိုး တွန်းအားမှု မရှိရဘူးပေါ့နော်။ လၢခံကတၢၢ်ဒီး နောက်ဆုံးအနေနဲ့ ပှၤပိာ်သီခါက့ၤ ပှၤပိာ်သီခါက့ၤ Okay ဒါကတော့ နောက်လိုက်နေကြတယ်ပေါ့နော်။ သီခါတံဒီး သုမ့ၢ်လဲၤလီၤလၢသူမှဲထၣ်လၢ ထံကျိဘိလီၤဆဲးဒီးကလိၤကျိန့ၣ် သီခါတံဒီးဖၠးဖးဒိၣ်န့ၣ် လဲၤကွၢ်။ Okay နော် သူမှဲထၣ်တော့ဆို okay နော် okay သောင်ရင်းမြစ်နဲ့ အဲ့ဒီ မြစ်စက်မှာပေါ့နော်။ အဲ့မှာဆိုရင် သူတို့ okay ဘုန်းကြီးကျောင်း အကြီးကြီး ဒီလိုရှိတယ်ပေါ့နော်။ လၢဖၠးဖးဒိၣ်ဖီလာ်န့ၣ် သီခါမၢခိၣ်တၢ်ကူၣ်ဖးဒိၣ် အဲ့ဒီနော် okay ကျောင်းတက်ရဲ့အောက်မှာဆိုနော် okay တက္ကသိုလ်နော် okay မြင်တွေ့ မြင်အခါတော့ ထိုးခဲ့တယ်။ လဲၤကွၢ်ခဲအိၣ်ဒံး။ အခုချိန်သွားလို့ရှိရင် သွားကြည့်လို့ရှိရင် ရှိတယ်ပေါ့နော်။ Okay ဒါဆို okay အေးတွေနဲ့ လုပ်ထားတယ်ပေါ့နော်။ မုၢ်ဟါခီန့ၣ် သီခါချံလၢဟဲလီၤလၢဖးအါန့ၣ် Okay ညဘက်မှာနော် okay တက္ကသိုလ်နော် okay ဖးအါန့ၣ် တက္ကသိုလ်တွေက ထွက်လာခဲ့တယ်ပေါ့နော်။ လၢအဖီခိၣ်န့ၣ် သုးသ့ၣ်တဖၣ်န့ၣ် တၢ်လူၤကဒိခိၣ်ဒီးတၢ်ဒုးကးတၢ်ဘီ Okay အဲ့ဒီနော် သင်္ဘောပေါ်မှာပေါ့နော် okay စစ်သားတွေကတော့ သူတို့က တော်ပြီးတော့ okay တက္ကသိုလ်တွေနဲ့ သူတို့ကိုယ် ခြုံနေကြတယ်ပေါ့နော်။ လၢချံပူၤန့ၣ် အိၣ်ဒီးကျိချံကျိသၣ် သူတို့ရဲ့ သင်္ဘောထဲမှာနော် okay ကျည်ဆံသေနတ်တွေနဲ့ ပစ်နေကြတယ်ပေါ့နော်။ ဟဲတုၤသီခါဟဲတုၤဒီးန့ၣ် ကျိချံဟဲတုၤလီၤ။ Okay တက္ကသိုလ်ရောက်လာကြတယ်နော် okay အဲ့ဒီ ကျည်ဆံသေနတ်တွေနဲ့ ရောက်နေကြတယ်ပေါ့နော်။ တမ့ၢ်သီခါစ့ဘၣ်။ Okay အဲ့ဒါဆိုရင် တက္ကသိုလ်စစ်မဟုတ်ဘူး အဲ့ဒါ။ သီခါတူၢ်လၢတဘျီဃီလီၤ။ Okay တက္ကသိုလ် တခါတည်းသာ တက္ကသိုလ် တူၢ်ဖြစ်ခဲ့တဲ့ တက္ကသိုလ်တွေပေါ့နော်။ နဖီတဘူၣ်ဘၣ်။ Okay ဒါပေမဲ့ ကျွန်တော်တို့ ဖျက်ဆီးလို့မရဘူး။ နသ့ၣ်ညါလံပယီၤ ကျွန်တော်သိတယ် okay အာဏာရှင်ဆိုတာ ပယီၤသုး အာဏာရှင်စစ်တပ်တွေ ကျွန်တော်သိတယ်။ အလူၤဆိခိၣ်သးတဘျီဃီလီၤ။ သူတို့တွေက သူတို့ကောင်ကို တခါတည်းအတွက်သာ ကတော်လုပ်နေကြတယ်။ အကၤဆိတၢ်ဘီတဘျီဃီလီၤ။ Okay သူတို့ တက္ကသိုလ်ဝတ်ရုံ တခါတည်းအတွက်သာ ခြုံနေကြတယ်။ နသ့ၣ်ညါလီၤတံၢ်လီၤဆဲး နဖီတဘူၣ်ဘၣ်လၢကျဲမတၤလဲၣ်။ ဒါပေမဲ့ ကျွန်တော်တို့ အတိအကျသိနေပါကြောင်း ကျွန်တော်တို့ ဖျက်ဆီးလို့မရတဲ့အကြောင်း ဘာလဲ။ လၢနဖီတဘျီဃီန့ၣ် ကျွန်တော်တို့ တခါတည်း ဖျက်လို့ရှိရင် နပှၤသုးဖိတဲဒၣ် မၤနၢၤကဲကဲပပှၤသီခါဖိဒီး Okay နော် ကျွန်တော်တို့ စစ်သားတွေက ကျွန်တော်တို့ပြောတာ Okay ကျွန်တော်တို့ရဲ့ တက္ကသိုလ်ကို အမေရိကန် နှိပ်စက်နေကြတယ်လို့ သူတို့ပြောကြတယ်။ နကမၤဒ်လဲၣ်။ Okay အဲ့ဒါကို ကျွန်တော်တို့ ဘယ်လိုလုပ်ကြမလဲ။ လၢလီၢ်ခံကတၢၢ်ဒီး နောက်ဆုံးမှာတော့ လၢပဌာနချုပ်န့ၣ် လၢပဝဲလီၢ်ခိၣ်သ့ၣ်န့ၣ် Okay ကျွန်တော်တို့ ဌာနချုပ်မှာ ပှၤပှၤကညီဒဲဒဲဘၣ်ခးဝဲလီၤ။ ကျွန်တော်တို့ ကရင်ချင်းချင်း တယောက်တယောက် Okay ခုပြန်ပြီးတော့ တော်လှန်ကြတယ်။ လၢလီၢ်ခံကတၢၢ် ပဃုတဲ ပှၤကညီဒဲမ့ၢ်ဘၣ်ခးသံလီၤဒီး ပှၤလၢအသးခုတဲာ်န့ၣ်မ့ၢ်ဒုၣ်ဒါလီၤ။ Okay နောက်ဆုံးနဲ့ ကျွန်တော်တို့ ပြန်ပြီးတော့ သုံးသပ်လို့ရှိရင်တော့ ကျွန်တော်တို့ ကရင်ချင်းချင်း ပြန်ပြီးတော့ တော်လှန်လို့ရှိရင်တော့ အဝမ်းသာဆုံးဖြစ်တဲ့သူက ကျွန်တော်တို့ ရန်သူပဲ ဖြစ်ခဲ့တယ်ပေါ့နော်။ ပှၤလၢအသံတဂၤန့ၣ် ပှၤကညီလီၤ။ Okay နော် သေဆုံးတဲ့တစ်ယောက်က Okay ကရင်ပဲ။ ပှၤလၢအသံလၢပှၤကညီလီၤ။ Okay ဒီဘက်က သေတဲ့သူလည်း ကရင်ပဲ။ Okay ကျွန်တော်တို့ ရန်သူက Okay လက်ခုပ်တီးပြီးတော့ ကြည့်နေကြမှာပေါ့နော်။ သူတို့တွေက ကျွန်တော်တို့တွေကလည်း Okay မတော်လှန်ကြတော့ဘူး။ အရ့ဒိၣ်ဘၣ်တၢ်လီၤ။ Okay နေရာဆိုတာတော့ Okay အုပ်ချုပ်နယ်မြေဆိုတာ အရေးမကြီးဘူး။ ပဘၣ်ပာ်တ့ၢ်ဝံၤလီၤ။ ကျွန်တော်တို့ ထားခဲ့ရမှာပဲ။ အဝဲသ့ၣ်ဒုၣ်ဒါတဲအီၤလၢ သုမ့ၢ်န့ၢ်မၤနၢၤပျီန့ၣ် ပကဒုးပၢသုကီၢ်။ Okay နော် ရန်သူက သူတို့ပြောတယ် Okay မၤနၢၤပျီရလို့ရှိရင်ပေါ့နော် မၤနၢၤပျီ သိမ်းပိုက်နိုင်လို့ရှိရင်တော့ သူတို့နိုင်ငံကို သိမ်းအုပ်ချုပ်မယ်ပေါ့နော်။ န့ၢ်ဂ့ၤမၤနၢၤပျီတုၤလၢခဲန့ၣ် နံၣ် 30 ကပှဲၤဒီးဖဲလါ December ခဲကနံၣ်။ Okay နော် နိုင်ငံ မၤနၢၤပျီ သိမ်းပိုက်နိုင်တာ နှစ် 30 ပြည့်ဖို့အတွက် December မှာဆိုရင် December လမှာဆိုရင် နှစ် 30 ပြည့်ပြီပေါ့နော်။ ဒုၣ်ဒါတဟ့ၣ်ကီၢ်နီတဘျီ။ ဒါပေမဲ့ ရန်သူက ကျွန်တော်တို့နိုင်ငံကို ဘယ်တော့မှမပေးဘူး။ ကဲထီၣ် DKBA။ ကဲ DKBA ဖြစ်တယ်။ မၤသကိးတၢ်ဒုၣ်ဒါ။ Okay ရန်သူနဲ့အတူတူ ပေါင်းစည်းတယ်။ လၢခံကတၢၢ် က့ၤဆီတလဲသးလၢ BGF တနီၤ။ နောက်ဆုံးမှာ သူတို့က BGF အဖွဲ့ ဖြစ်လာတယ်။ ဒုၣ်ဒါတီခိၣ်ရိၣ်မဲအီၤ။ Okay ရန်သူက သူတို့ ဦးစီးဦးဆောင်တယ်။ ပှၤကညီ တသ့ၣ်ညါလီၤသးပှၤကညီနီတဘျီဘၣ်။ Okay ကျွန်တော်တို့ ကရင် ကျွန်တော်တို့ သူတို့ကို သူတို့ ကရင်လို့ ဘယ်တော့မှ မဖြစ်သေးဘူး။ တၢ်ပၢၢ်ဆၢကမၤန့ၢ်ဒၣ်ထံ။ Okay ကျွန်တော်တို့ တော်လှန်ရေး ဘယ်တော့ ပြီးဆုံးမှာလဲ။ ဆိကမိၣ်ပှၤတၢ်ပၢၢ်ဆၢကမၤန့ၢ်ဒၣ်ထံလဲၣ်။ Okay အဲ့ဒါကြောင့် ကျွန်တော်တို့ ပြောချင်တာတော့ Okay ကျွန်တော်တို့